ကညီဖီၣ်စုကဝဲၤတၢ်ဂၢၢ်ကျၢၤတဖၣ် ကပာ်ဖှိၣ်ထီၣ်သးဃူဃူဖိးဖိးဒီး မၤသကိးဃုာ်တၢ်အဂီၢ် KNU ကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤ ပဒိၣ်စီၤကွဲၢ်ထူဝ့ ကွဲမုာ်ဝဲအဂ့ၢ် KNU တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. ကရၢလၢ KNU ထုးကွံာ်အီၤမ့ၢ်ဂ့ၤ, ကရၢလၢထုးဖးအသးမ့ၢ်ဂ့ၤ, ကညီတၢ်ဂၢၢ်ကျၢၤလၢအိၣ်လီၤပြံလီၤပြါတဖၣ် ကပာ်ဖှိၣ်ထီၣ်အသးဃူဃူဖိးဖိးအဂီၢ် အသးအိၣ်ဝဲအဂ့ၢ် ဖဲလါဖ့ၤဘြူၤအါရံၤအသီ 20 အနံၤ အတၢ်ကတိၤလီၤဆူ ကမျၢၢ်အိၣ်အကတီၢ် ဖဲနုာ်တဲဃုာ်ဝဲန့ၣ်လီၤ. လၢ KNU ကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲအဖီလာ် ပှၤမၤသကိးတၢ်တနီၤ ဖဲမၤတၢ်လၢပှၤကလုာ်အဂီၢ်ကတီၢ် တၢ်ထံၣ်တလီၤပလိာ်အိၣ်ဘၣ်ဆၣ် လၢတၢ်ဂ့ၢ်အကလုာ်ကလုာ်မ့ၢ်ဂ့ၤ, ကရၢလၢလီၤမုၢ်လီၤဖးတဖၣ် ကညီတၢ်ဂၢၢ်ကျၢၤခဲလၢာ် တၢ်မုၢ်လၢ်ကွၢ်စိ တၢ်တူၢ်ခီၣ်ပာ်သး မ့ၢ်ဒၣ်တၢ်တမံၤဃီလီၤအဂ့ၢ် KNU ကညီဒီကလုာ်စၢဖှိၣ်ကရၢ ပှၤပၢၤလီၢ်ဆ့ၣ်နီၤ ပဒိၣ်စီၤကွဲၢ်ထူဝ့ တဲလီၤဝဲန့ၣ်လီၤ. KNU တၢ်တီခိၣ်ရိၣ်မဲအဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တကးဘၣ် ဒံၣ်မိၣ်ကရေၣ်စံၣ် ကညီတၢ်ဘၣ်ဘျုးသုးမုၢ်ဒိၣ် DKBA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကး KNU KNLA PC ကညီသုးခိၣ်ကီၢ်ဆၢ BGF ကရၢတဖၣ်ခဲလၢာ် အိၣ်လီၤမုၢ်လီၤဖးဘၣ်ဆၣ် ဒ်ကညီဒီတကလုာ်အတၢ်မိၣ်န့ၢ်သးလီလၢအမ့ၢ် ကီၢ်သူလ့ၤကန့ၢ်အဂီၢ် ဖံးတၢ်မၤတၢ်လီၤအဂ့ၢ်စ့ၢ်ကီး ပဒိၣ်စီၤကွဲၢ်ထူဝ့ တဲလီၤဝဲန့ၣ်လီၤ. ဒီးတနံၤညါအံၤ ပအဲၣ်ဒိးပာ်ဖျါထီၣ်လီၤဆီဒၣ်တၢ်လၢပပှၤကလုာ် တၢ်ကရၢကရိ လၢအထုးဖးအသးမ့ၢ်ဂ့ၤ, လီၤဖးသ့ၣ်တဖၣ်မ့ၢ်ဂ့ၤ, တၢ်ရိဖှိၣ်ဃူဖိး တၢ်ဃူတၢ်ဖိး တၢ်မၤသကိး တၢ်မၤသကိးကအိၣ်ထီၣ်အဂီၢ် ပကညီဒီကလုာ်စၢဖှိၣ်ကရၢတၢ်ရဲၣ်တၢ်ကျဲၤန့ၣ်လီၤ. ပကညီဒီကလုာ်စၢဖှိၣ်ကရၢတၢ်တီခိၣ်ရိၣ်မဲအဖီလာ် ပပှၤမၤသကိးတၢ်တနီၤ ခီဖျိလၢထံရူၢ်ကီၢ်သဲး တၢ်ထံၣ်တလီၤပလိာ်မ့ၢ်ဂ့ၤ, ခီဖျိလၢတၢ်တူၢ်ခီၣ်ပာ်သးတလီၤပလိာ်မ့ၢ်ဂ့ၤ, ခီဖျိလၢဒုၣ်ဒါအတၢ်ဂီၢ်စုဂီၢ်ခီၣ်မၤလီၤဖးမ့ၢ်ဂ့ၤ တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ကရၢခဲလၢာ်ခဲဆ့န့ၣ်န့ၣ် အိၣ်ဝဲဒၣ်ဒီးထံရူၢ်ကီၢ်သဲးတၢ်ပညိၣ်တခါဃီ လၢပပှၤကလုာ် ကအိၣ်ဒီးတၢ်သဘျ့ တၢ်ထဲသိးတုၤသိး တၢ်စံၣ်ညီၣ်ပၢလီၤသးခွဲးယာ်အဂီၢ်န့ၣ်လီၤ. ဒ်ပစံးတၢ်အသိး ကရၢသ့ၣ်တဖၣ်မ့ၢ်အိၣ်လီၤဖးဝဲဒၣ်လၢကရၢလီၤဆီဆီသနာ်က့န့ၣ် ပနၢ်ပၢၢ်လၢအဝဲသ့ၣ်အထံရူၢ်ကီၢ်သဲးမ့ၢ်တၢ်တမံၤဃီ လၢအကွၢ်စိဝဲလၢပပှၤကလုာ်အတၢ်မုၢ်လၢ်သးလီအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်အိၣ်ဆၢထၢၣ်အတၢ်မၤကျဲတဒ်သိးဘၣ်အဖီခိၣ် ပကညီဒီကလုာ်စၢဖှိၣ်ကရၢအိၣ်ဒီးတၢ်ပာ်သးထီဘိ ဒီးကရၢကရိထီၣ်ဝဲဒၣ်ကမံးတံာ်သ့ၣ်တဖၣ်လၢကရိဖှိၣ်က့ၤဝဲဒၣ်ပပှၤကလုာ် တၢ်ကရၢကရိလၢအလီၤဖးသ့ၣ်တဖၣ်အံၤ ဒ်သိးတၢ်မၤသကိး တၢ်ထီဒုၣ်ထီဒါလိာ်သး တၢ်ကအိၣ်ဆၢထၢၣ်တပူၤဃီန့ၣ် အိၣ်ဝဲဒၣ်အနံၣ် 10 ဘျဲၣ်လံ. ဒီးလၢဆၢကတီၢ်ခဲအံၤန့ၣ် ပအိၣ်ဒီးတၢ်ပာ်သး ဒီးပဂုာ်ကျဲးစၢးရိဖှိၣ်အဝဲသ့ၣ် ဒုးနၢ်ပၢၢ်အဝဲသ့ၣ်ထီဘိန့ၣ်လီၤ. တၢ်မၤလၢပှဲၤပှဲၤပထံရူၢ်ကီၢ်သဲးတၢ်ပညိၣ်ကွၢ်စိအဂီၢ် ပကညီဖီၣ်တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤ, အကရၢသ့ၣ်တဖၣ်မ့ၢ်ဂ့ၤ, ကညီကလုာ်တၢ်ကရၢကရိသ့ၣ်တဖၣ် မ့ၢ်တအိၣ်ဒီးတၢ်ပာ်ဖှိၣ်လိာ်သးလၢကရၢတခါဃီတၢ်တီခိၣ်ရိၣ်မဲ ပမၤနၢၤတၢ်တသ့ဘၣ်, တကဲထီၣ်တၢ်ဂံၢ်တၢ်ဘါဘၣ်. ဒီးခဲအံၤယနၢ်ပၢၢ်လၢပတၢ်ထံၣ်လိာ်အိၣ်သကိးဒီးအဝဲသ့ၣ်တဖၣ်အဆၢဒုးထီၣ်, တၢ်နၢ်ပၢၢ်လိာ်သးသ့ၣ်တဖၣ်အါထီၣ်, တၢ်မၤသကိးသ့ၣ်တဖၣ်အိၣ်အါထီၣ်, ဒီးယနာ်လၢ တၢ်အံၤအဖီခိၣ်န့ၣ် ဆၢကတီၢ်လၢတယံာ်ဘၣ် တၢ်မၤသကိးလၢကရၢလၢအထုးဖးသးသ့ၣ်တဖၣ်မ့ၢ်ဂ့ၤ, လၢအလီၤဖးသ့ၣ်တဖၣ်မ့ၢ်ဂ့ၤ, ကအိၣ်ဝဲလၢတၢ်တီခိၣ်ရိၣ်မဲတခါဃီအံၤ ကအိၣ်ထီၣ်ကဒါက့ၤဝဲန့ၣ် ပနာ်အီၤဒ်န့ၣ်လီၤ. ကညီကလုာ်အတၢ်မိၣ်န့ၢ်သးလီ ကလဲၤပှဲၤထီၣ်အဂီၢ် ကညီဖီၣ်စုကဝဲၤတဖၣ် ကညီကမျၢၢ်တၢ်ကရၢကရိတဖၣ် မ့ၢ်အိၣ်လၢတၢ်ကရၢကရိတခါအဖီလာ်မးဒီး ကမၤနၢၤတၢ်လီၤအဂ့ၢ် ပဒိၣ်စီၤကွဲၢ်ထူဝ့တဲဝဲန့ၣ်လီၤ. ဖဲ KNU ကညီဒီကလုာ်စၢဖှိၣ်ကရၢ ဘၣ်တၢ်ကရၢကရိဒုးအိၣ်ထီၣ်အီၤ အမုၢ်နံၤပှဲၤထီၣ် 77 နံၣ်န့ၣ် ဖဲလါဖ့ၤဘြူၤအါရံၤ 11 သီအနံၤန့ၣ် ကညီဒီကလုာ်အမုၢ်နံၤပှဲၤထီၣ် 76 နံၣ်အသိး ကညီဒီကလုာ်အဂီၢ် မ့ၢ်မုၢ်နံၤမုၢ်သီလၢအလီၤဆီတလးန့ၣ်လီၤအဂ့ၢ် တဲဝဲန့ၣ်လီၤ. ကညီဖီၣ်စုကဝဲၤတဖၣ်လၢအမ့ၢ် ကညီဒီကလုာ်စၢဖှိၣ်ကရၢ KNU, ကညီတၢ်ဘၣ်ဘျုးသုးမုၢ်ဒိၣ် DKBA, ကညီတၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကး KNU KNLA PC ဒီး ကညီသုးခိၣ်ကီၢ်ဆၢ BGF တဖၣ်အဘၢၣ်စၢၤ ကအိၣ်ဃူအိၣ်ဖိးအဂီၢ် တၢၣ်ပီၣ်တဲသကိးဝဲလၢအနံၣ် 10 ဘျဲၣ်အပူၤဘၣ်ဆၣ် အနီၢ်ကီၢ်တခီ ပာ်ဖှိၣ်ထီၣ်သးတန့ၢ်ဒံးဘၣ်. ဖဲအပူၤကွံာ်လါယနူၤအါရံၤ 31 သီအနံၤ တၢ်မၤလၤကပီၤ ကညီတၢ်ပၢၢ်ဆၢအမုၢ်နံၤပှဲၤထီၣ် 75 နံၣ်အပူၤ ပဒိၣ်စီၤကွဲၢ်ထူဝ့တဲဝဲလၢ ကညီဖီၣ်စုကဝဲၤတဖၣ်ဒ် 1949 နံၣ် သးသဟီၣ်အသိး ကပာ်ဖှိၣ်ထီၣ်လိာ်က့ၤသးအဂီၢ် မ့ၢ်တၢ်လၢအရ့ဒိၣ်ဝဲအဂ့ၢ် တဲလီၤဝဲန့ၣ်လီၤ.